ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤ ပဝဲဒၣ်လၢ KNU မုၢ်တြီၢ်တၢ်ကစီၣ် ပသးအိၣ်ပာ်ဖျါထီၣ်န့ၢ်သုတၢ်ကစီၣ်လၢပဒိးန့ၢ်ဘၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်လၢပဒိးန့ၢ်ဘၣ်တခီ တၢတခါမ့ၢ်ဝဲဒၣ် BGF ခးလီၤကျိဘၣ်သံဘၣ်ဒိဒူဖိသဝီဖိ, ခီဖျိလၢ BGF သုးခိၣ်ကီၢ်ဆၢလၢဘၣ်တၢ်တီခိၣ်ရိၣ်မဲလၢပယီၤသုးမီၤစိရိၤတဖၣ်အံၤ ဟူးဂဲၤအါထီၣ်ဝဲဒၣ်လၢမုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ်ကတၢၢ်တံၢ်ကရူၢ်ဒီးထံသဘျုးထးကရူၢ် ဟီၣ်ကဝီၤပူၤတဖၣ် ခးလီၤဝဲဒၣ်ကျိဖးဒိၣ်ခးတပျုာ်တပျီၤဝဲဒၣ်ကျိဒိၣ်ကျိဖိဆူ ကမျၢၢ်ထံဖိကီၢ်ဖိတၢ်ဖံးအီၣ်မၤအီၣ်လီၢ်, ကမျၢၢ်ထံဖိကီၢ်ဖိအိၣ်ဆိးအလီၢ်ကျဲဒူသဝီပူၤ ကိးနံၤဒဲးအဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတလါညါအံၤ ဖဲလါယနူၤအါရံၤထီၣ်ဝဲဒၣ် 29 သီ 2022 နံၣ်အနံၤ ဟါခီ 6 နၣ်ရံၣ် 30 မံးနံးအဆၢကတီၢ် BGF သုးရ့ၣ် 1013 လၢဘၣ်တၢ်တီခိၣ်ရိၣ်မဲအီၤလၢကၠီၣ်ဝ့ မၢအပှၤခးလီၤကျိဖးဒိၣ်ဆူ ထံလီၤသ့ၣ်ထၣ်သဝီပူၤဃုဖျၢၣ်ဒီးဘၣ်သံဝဲဒၣ်တၢ နီၢ်ကီလၢ်ဖီ သးနံၣ်အိၣ် 20 နံၣ်, ခံ နီၢ်ဘျုးဂ့ၤဆၢ အိၣ် 3 လါဒီးမ့ၢ်ဒံးဒၣ်ဖိသၣ်အီၣ်နုၢ်တဂၤန့ၣ်လီၤ. ဒီးဘၣ်ဒိစ့ၢ်ကီးဝဲဒၣ်သဝီဖိလၢအမ့ၢ်ဝဲဒၣ်တၢ စီၤကၠီမၠး, ခံ နီၢ်ဘၢခး, သၢ နီၢ်ဂံၢ်ဆှံ, လွံၢ် မီၢ်မံၤ, ယဲၢ် နီၢ်လ့ဒူ ဘၣ်ဒိဝဲဒၣ်အနၢ်, ဒီးဘၣ်ဒိဝဲဒၣ်အနးဒိၣ်မး, ဃု နီၢ်မံၤသ့ ဘၣ်ဝဲဒၣ်အဖံဘၣ်အစ့ၣ်ဖျိထီၣ်သဂၢၢ်လၢအဝဲတကပၤ ဘၣ်ဒိဝဲနးစ့ၢ်ကီးန့ၣ်လီၤ. ဘၣ်သံစ့ၢ်ကီးဝဲဒၣ်စီၤကၠီမံၤမဲာ်တဲးလဲးခွံဒု, ထီခံဒု, ပနၢ်တဒု, ခးလီၤဘၣ်ဟးဂီၤဟံၣ်ခဲလၢာ်ဃိးဖျၢၣ်လၢအမ့ၢ်ဝဲဒၣ်တၢ စီၤကၠီမံၤအဟံၣ်, ခံ ဖးနးကံၣ်အဟံၣ်, သၢ နီၢ်လ့ဒူအဟံၣ် အကစၢ်စ့ၢ်ကီးဘၣ်ဒိဝဲ, လွံၢ် နီၢ်ကူလ့ၣ်အဟံၣ်, ယဲၢ် နီၢ်မုၢ်ပျဲအဟံၣ်, ဃု နီၢ်ပှဲၤမိၢ်အဟံၣ်, နွံ မီၢ်စးပၤအဟံၣ် ဒီးမီၢ်မံၤအဟံၣ်သ့ၣ်တဖၣ်န့ၣ်လီၤ. မ့ၢ်လၢ BGF ဒီးပယီၤသုးမီၤစိရိၤတဖၣ်ခးလီၤကျိဒိၣ်ကျိဖိကိးနံၤဒဲး တလီၢ်လီၢ်ဆူမုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ် ထံသဘျုးထးကရူၢ်ပူၤမ့ၢ်ဂ့ၤ, မၤထီကရူၢ်ပူၤမ့ၢ်ဂ့ၤ, ကတၢၢ်တံၢ်ကရူၢ်ပူၤမ့ၢ်ဂ့ၤ, ဒီးကဲထီၣ်ဝဲဒၣ် တၢ်ဘၣ်ယိၣ်ဘၣ်ဘှီတၢ်လီၤပျံၤလီၤဖုးလၢ ဒူဖိသဝီဖိလၢအအိၣ်ဖဲန့ၣ်သ့ၣ်တဖၣ်အဂီၢ်အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. လီၤဆီဒၣ်တၢ်ပှၤလၢအဘၣ်ဒိနးခံဂၤ လၢကလဲၤထီၣ်တၢ်ဆါဟံၣ်အဂီၢ် ပ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဟ့ၣ်လီၤစ့ၢ်ကီးတၢ်အီၣ်ပှ့ၤလၢစ့ယိၤ 4000 ဘး, ဒီးတကးဘၣ် သရၣ်ဆၣ်ကပီၤဝါလၢက့ၤမၤစၢၤတၢ်လၢထံလီၢ်ကီၢ်ပူၤစ့ၢ်ကီး ဟ့ၣ်လီၤစ့ၢ်ကီးဝဲဒၣ်တဂၤ 2000 ဘးလၢစ့ယိၤန့ၣ်လီၤ. ဒီးတၢ်ကစီၣ်ဆူမဲာ်ညါတခါ တခီမ့ၢ်ဝဲဒၣ်ဖဲမုၢ်နံၤ လါယနူၤအါရံၤထီၣ်ဝဲဒၣ်အသီ 30, 2022 ဟါခီ 7 နၣ်ရံၣ်အဆၢကတီၢ် BGF သုးရ့ၣ် 2019 သုး ဒီးပယီၤသုး စကခ 8 ခမရ 408 ဂံၢ်ဘါကအိၣ်ဝဲဒၣ် 35 ဂၤဃၣ်ဃၣ် နုာ်လီၤဝဲဒၣ်ဖဲမဲးကံခံ အဟီၣ်ကဝီၤပူၤ မဲးကံခံတခီမ့ၢ်ဝဲဒၣ်သဝီလၢအအိၣ်ဝဲဒၣ်ဖဲ မုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ် လ့ဖိထၣ်ကရူၢ်ပူၤ ဒီးခးလီၤဝဲဒၣ်ကျိဒိၣ် 30 ဖျၢၣ်အကျါ နုာ်လီၤဝဲဒၣ်လၢသဝီပူၤသၢဖျၢၣ်, ဘၣ်သံဝဲဒၣ်ထီၣ်သၢဒု, ဘၣ်ဒိဃုာ်ဟံၣ်တဖျၢၣ်, ဘၣ်ဒိဃုာ်ဖံသးပှၢ် လၢအမံၤမ့ၢ်ဝဲဒၣ် နီၢ်မုၢ်သူ သးနံၣ်အိၣ်ဝဲဒၣ် 78 နံၣ် ဘၣ်ဒိဝဲဒၣ် အခိၣ်သၣ်ဃံ အသးနါပှၢ်အစ့ၣ်တကပၤ နုာ်လီၤဝဲဒၣ်လၢသဝီပူၤဒီးခးဝဲဒၣ်ကျိဖးဒိၣ် 1 နၣ်ရံၣ်အတီၢ်ပူၤဝံၤ ဒီးတဲပျံၤတဲဖုးဝဲဒၣ်သဝီသးပှၢ်လၢ သုကဲစီၤပီၢ် သုကဘၣ်စိာ်တၢ်လၢအဘၣ်တကပၤ, မ့တမ့ၢ်ဘၣ်တခီ ယကဒွဲၣ်အူကွံာ်သုသဝီဒီတဖျၢၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်ဒ်န့ၣ်လီၤ. ဒီးတၢ်ကစီၣ်ဆူမဲာ်ညါတခါ, တၢ်ကစီၣ်ဆူမဲာ်ညါတခါတခီမ့ၢ်ဝဲဒၣ်ဖဲ လါယနူၤအါရံၤအသီ 30 2022 နံၣ်န့ၣ် ဖးဖီမုၢ် 12 နၣ်ရံၣ် 30 မံးနံးအဆၢကတီၢ် ကဘီယူၤဟဲခးလီၤတၢ်ဖဲသ့ၣ်ကီးထးဂၢၤသးသုးရ့ၣ်, သုးရ့ၣ်အဘၣ်ရဲၣ် အတၢ်သူၣ်ထီၣ်အသီခံဖျၢၣ်, ဒီးဘၣ်ဒိဟးဂီၤဝဲဒၣ်လံာ်ရိဒၢး ခဲလၢာ်န့ၣ်လီၤ. ဒီးတၢ်ကစီၣ်လၢပဒိးန့ၢ်ဘၣ်တနံၤညါမ့ၢ်ဝဲပှဲၤအံၤန့ၣ်လီၤ.